ဟါလၢအဂ့ၤ တမူတကိးပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤ ယကဟဲတဲပၠးက့ၤသုဘၣ်ဃးဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးလၢလ့ပူၤန့ၣ်လီၤ. ပဒိၣ်ပပှၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ် အတၢ်ဖံးတၢ်မၤဖဲအကတၢၢ်တနံၤန့ၣ်လီၤ. တၢ်ကစီၣ်ဝဲန့ၣ် ယဟံးန့ၢ်လၢ page လၢ page တခါကိးဝဲဒၣ်လၢ ပ့ၣ်ခၣ် ကွဲးဝဲဒၣ်ဒ်အံၤ, အဝဲဒၣ်န့ၣ်မ့ၢ်ဝဲဒၣ်တၢ်သံကွၢ် မ့ၢ်ဝဲဒၣ်တၢ် ပကတဲဒ်လဲၣ်ဃီလဲၣ် เชียงราย အကီၢ်ဆၣ်ခိၣ်မ့ၢ်နီၤ, ကီၢ်ရ့ၣ်မ့ၢ်ကီၢ်ဆၣ်လဲၣ်, ကီၢ်ရ့ၣ်ခိၣ်ဝဲနီၤ, เชียงราย အကီၢ်ရ့ၣ်ခိၣ်န့ၣ် အဝဲဟဲထီၣ်တဲဝဲဒၣ်မ့ၢ်နီၤ, အခီပညီတနံၤတဘျီတနံၤတဘျီလၢအတၢ်မၤန့ၣ် အဝဲဘၣ်ဟဲ report ဘၣ်ဟဲပာ်ဖျါထီၣ်ဝဲဒၣ်. အဃိသတးဒီးန့ၣ် တၢ်သံကွၢ်အိၣ်ဒီးတဲဝဲဒၣ်ဘၣ်မနုၤလၢ ဘၣ်ကရီဒုးဟဲက့ၤထီၣ်ဖိသၣ်သ့ၣ်တဖၣ်လၢတၢ်ချၢလဲၣ်. ဖဲန့ၣ်အခါန့ၣ် เชียงราย အကီၢ်ရ့ၣ်ခိၣ်စံးဝဲဒၣ် အဝဲယဲၢ်ထီၣ်ဒၣ်ပှၤမံၤအိၣ်တဂၤ ဖံနီၣ်နီၤ တဲဝဲဒၣ် ဖံနီၣ်စံးဝဲဒၣ်လၢ oxygen အိၣ်တ့ၢ် 15% ဒီး oxygen မ့ၢ် drop အိၣ်တ့ၢ်ထဲ 12% န့ၣ် ဖိသၣ်သ့ၣ်တဖၣ်န့ၣ် ကလီၤကတုာ်ဒီး shock ဒီး coma အဃိန့ၣ် တၢ်သ့ၣ်တဖၣ်န့ၣ် ဒုးထိၣ်ဂဲၤပှၤလၢပကဘၣ် operation မ့ၢ်ချ့ထီၣ် အနီၢ်ကီၢ်န့ၣ် ပခိးဒံးတၢ်ဆၢကတီၢ် ပခိးလၢတၢ်ခဲလၢာ်န့ၣ် ကဘၣ်ဂီၤဝံၤမး ဘၣ်ဆၣ် ခီဖျိလၢ oxygen လီၤစှၤအဃိ မ့ၢ်တၢ်ဆီၣ်သနံးပှၤလၢပကဘၣ်မၤချ့ထီၣ် လူၤထီၣ်တၢ်ဆၢကတီၢ် လၢတၢ်ချၢန့ၣ် ပကသါ oxygen 21% အခီပညီ ပမ့ၢ်အိၣ်လၢတၢ်ချၢနီၤ ပမ့ၢ်တအိၣ်လၢလ့ပူၤဘၣ်န့ၣ် ပကသါပှၤကညီတဂၤန့ၣ် သူဝဲဒၣ် oxygen န့ၣ် 21% ဘၣ်ဆၣ်သနာ်က့ ဖဲပမၤကွၢ်လၢလ့ပူၤန့ၣ် oxygen အိၣ်ဒၣ် 15% န့ၣ်လီၤ. ဒီးအမ့ၢ်လီၤစှၤန့ၢ်ဒံး 12% ဘျီန့ၣ် ကမ့ၢ်တၢ်လၢအလီၤ serious လီၤဘၣ်ယိၣ်ဒိၣ်မးန့ၣ်လီၤ. ဒီးအဂၤတခါကဒီးန့ၣ် ပ serious မ့ၢ်ဝဲဒၣ် ထံသ့ၣ်တဖၣ်ဟဲအါထီၣ်ကဒီး တၢ်စူၤအါထီၣ်လၢတၢ်လီၢ်ဖဲအံၤ, တၢ်စူၤဖဲအံၤ တဒ်သိးဒီးတၢ်လီၢ်လၢအဂၤဘၣ်. စူၤလီၤဂာ်လၢထံလီၤဆူ စူၤအါဂီၢ်ဂီၢ်, ဒီးထံမ့ၢ်ပှဲၤလ့ပူၤ မျးကယၤပှဲၤပှဲၤန့ၣ် ပလီၢ်အိၣ်ကဒုတအိၣ်လၢၤဘၣ်. ဖဲဖိသၣ်အိၣ်အလီၢ် တၢ်လီၢ်လဲၤဒၣ်ထဲ 25 မ့ၢ်န့ၣ်လီၤ. ထံမ့ၢ်ဟဲတၢ်လီၢ်လၢဖိသၣ်ကအိၣ်အလီၢ် ကလီၤအံၣ်ဝဲဒၣ်ကွ့ၢ်ကွ့ၢ်, ဒီးအသုဝဲသ့ၣ်တဖၣ်ကလဲၤအိၣ်က့ၤဖဲလဲၣ်. အဝဲအံၤ မ့ၢ်တၢ်ဂ့ၢ် မ့ၢ်တၢ်ဂၢ်ကိၢ်ပခံလၢပကဘၣ်မၤချ့ထီၣ်ပတၢ်မၤန့ၣ်လီၤ. အဝဲန့ၣ် เชียงราย အဝ့ၢ်ခိၣ်ပာ်ဖျါ အဝံသးစူၤ အကီၢ်ရ့ၣ်ခိၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးစံးကဒီးဆူမဲာ်ညါဒ်အံၤ တဲဝဲဒၣ်ပဘၣ်ဟ့ၣ် credit ဆူကလုာ်ဂၤအပှၤယူၤထံသ့ၣ်တဖၣ် ဃုာ်ဒီးကၠီၣ်တဲၣ်ကီၢ်စံသ့ၣ်တဖၣ် ဒီးပှၤအိၣ်လၢတၢ်လီၢ်ခံသ့ၣ်တဖၣ် လၢအဆီၣ်ထွဲတၢ်မၤ တုၤအကဲထီၣ်ပာ်ထီ ဒ် အိၣ်ဒံးအါမး တဲဝဲဒၣ်. အခီပညီပှၤလၢတယၢၤထီၣ်ဘၣ်သ့ၣ်တဖၣ်န့ၣ် အိၣ်ဒံးအါမး တဲဝဲဒၣ်. ယကစံးယဲဖုၣ်ဖုၣ်ဒ်အံၤ, တၢ်မၤစၢၤတဘျီအံၤ ပှၤမၤစၢၤတၢ်လၢတၢ်လီၢ်ခံ ဒ်အမ့ၢ်ပှၤတဝံးထီၣ်ကွံာ်ထံ ဝံၤဘျီန့ၣ် တဲဝဲဒၣ်ပဒဲသကိးန့ၣ်အစုခဲခဲအံၤ တဲဝဲ, ဒီးတဲဝဲဒၣ်ဝံၤဘျီန့ၣ်ဒီး ပှၤဒဲမၤစုပြးပြးပြးန့ၣ်လီၤ. ဒီးပှၤသံကွၢ်ယၤလၢ ပဘၣ်တဝံးထီၣ်ကွံာ်ထံဆံးအါလဲၣ် လၢပကနုာ်လီၤမၤစၢၤတၢ်သ့. เชียงราย အကီၢ်ဆၣ်ခိၣ်စံးဆၢဝဲဒၣ်, ယစံးဆၢတဘၣ်စ့ၢ်ကီးဘၣ်, ဘၣ်တဝံးတုၤလၢထံလၢာ်တခီဧါ. အဝဲန့ၣ်အလဲၤသးတသ့ဘၣ်. ဘၣ်ဆၣ် စံသ့ၣ်တဖၣ်တဲယၤလၢ ထံမ့ၢ်လီၤစှၤဖဲ မ်ကသါထီၣ်မ့ၢ်သ့န့ၣ်ဘၣ်လံ အသုဝဲကနုာ်လီၤမၤတၢ်တထံၣ်ဃီလီၤ. ဘၣ်ဆၣ် ပတဝံးထီၣ်ထံဒီနံၤဒီနၤ, ထံလီၤစှၤဒၣ်တနၣ်ရံၣ်မးန့ၣ် 1 စ့တံမ့ၢ်, တုၤလၢစံသ့ၣ်တဖၣ်စံးဝဲဒၣ် ပအိၣ်ခိးတချုးလၢၤဘၣ်, ပကဘၣ်မၤတၢ်လီၤ. ဒီးစးထီၣ် လဲၤပာ်လီၤဝဲဒၣ်ကလံၤလၢပှၤကသါဒၢလၢတၢ်လီၢ်တတီၤဘၣ်တတီၤဝံၤတတီၤ, ဒ်သိးအသုတဘၣ်မ်ကသါတဂ့ၤ, ကမၤဘၣ်တၢ်အနၣ်ရံၣ်အါအါ. အဝဲအံၤ မ့ၢ်ဟီၣ်ခိၣ်ဒီဖျၢၣ်ပှၤယူၤထံဒီးကၠီၣ်တဲၣ်စံတဖၣ် ဒီးကဲထီၣ်ပာ်ထီဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲအံၤန့ၣ် เชียงราย အကီၢ်ရ့ၣ်ခိၣ် ပာ်ဖျါထီၣ်ဝဲဒၣ်ဒ်န့ၣ်, ဒီး စံအခိၣ်တခီစံးဝဲဒၣ် အံၤန့ၣ်လၢအဂၤတဂၤနီၤ, တိခိၣ်တဂၤန့ၣ် เชียงราย အကီၢ်ရ့ၣ်ခိၣ်, ဒီးခဲခါအံၤန့ၣ် စံအခိၣ်တဂၤစံးဝဲဒၣ် 17 သီ လၢပဟးဃုဒီးပမၤစၢၤတၢ်, ပဘၣ်အၢၣ်လီၤလၢကီခဲဒိၣ်မးလီၤ. ကီခဲဒိၣ်မးလီၤ. ဘၣ်ဆၣ်ကိးဂၤဒဲး ဂုာ်ကျဲးစၢးသပှၢ်ပှၢ်လၢကလဲၤမၤစၢၤ 13 ဂၤ, ဒ်သိးကဟဲက့ၤဘၣ်ဂ့ၤဂ့ၤ, စံအခိၣ်စံးကဒီးလၢ မၤစၢၤတၢ်အခါပသးလီၤဘှံးဒိၣ်မး, တုၤဒၣ်လဲာ်လၢ ပကဆိကတီၢ်တၢ်ဟးဃုပှၤ 13 ဂၤအံၤန့ၣ်လီၤ. စံခိၣ်တိတဖုဟဲတုၤလၢလ့ၤဖဲဖးဖီမုၢ် 30 မံးနံး, ဒီးဖဲမုၢ်နံၤ 25 ဃု 2018, ဒီးဂီၤခီမုၢ်ဝါထီၣ် 4 နၣ်ရံၣ် စးထီၣ်ဝဲအတၢ်မၤ, ဒီးယူၤလီၤထံဖဲကျဲသၢတၢ် ဆူလ့ပူၤ တၢတတီၤန့ၣ် လဲၤထံၣ်ပှၤခီၣ်လီၢ်, ဘၣ်ဆၣ်တထံၣ်ပှၤ 13 ဂၤန့ၣ်ဘၣ်. တၢ်ခံးဝးတရံးပှၤ, ဒီးမူခိၣ်စူၤနးမး, ထံလၢလ့ပူၤအါထီၣ်ကွ့ၢ်ကွ့ၢ်, အဃိပဘၣ်ဂုၤကဒါက့ၤပလီၢ်ခံ ဆူတၢ်လီၤကလၢၤသၢ. ဖဲန့ၣ်အခါ ပှၤဂုာ်ကျဲးစၢးတဝံးထီၣ်ထံစ့ၢ်ကီး ဘၣ်ဆၣ်ထံအါထီၣ်ကွ့ၢ်ကွ့ၢ်, ပမၤထံတနၢၤဘၣ်. ဖဲန့ၣ်အခါပအၢၣ်လီၤလၢ ပတၢ်မုၢ်လၢ်ဘူးကလၢၤဘၣ်အသးန့ၣ်လီၤ. စံအခိၣ်ပာ်ဖျါတဲဝဲဒၣ်ဆၢကတီၢ်ဖဲန့ၣ်အခါန့ၣ် အခီပညီမၤတၢ်လၢတၢ်ကီတၢ်ခဲ တၢ်နးနးကျံၤကျံၤ, ပကတဲဒ်လဲၣ် တၢ်မၤဖဲန့ၣ်နးဒိၣ်မးကီဒိၣ်မး, အဃိသတးဒီးန့ၣ် တဲဝဲဒၣ်တၢ်မုၢ်လၢ်ဘူးကလၢၤ လၢတၢ်မၤစၢၤပှၤ 13 ဂၤအံၤန့ၣ်ခီ, ခီဖျိလၢထံအါတလၢအဃိ ပဘၣ်စးထီၣ်ကဒီးလၢတၢန့ၣ်လီၤ. ဒီးတဲဘၣ်ဃးဒီးတၢ်ဟဲက့ၤထီၣ်ဆှၢဖိသၣ် တဲလၢ ဒုးသိးထီၣ်ဖိသၣ်လၢ မဲာ်ဒိးကသါ, အိၣ်ဒီးကလံၤဟးထီၣ်အပျီ, အိၣ်ဃုာ်ဒီး special အပီၣ်အလီ, အဝဲအံၤန့ၣ် မ့ၢ်တၢ်အသီလၢပှၤယူၤထံတဖၣ်သူဝဲ ဟဲက့ၤထီၣ်အခါန့ၣ် ပှၤယူၤထံခံဂၤ ဆှၢထီၣ်ဖိသၣ်တဂၤ, ဆှၢဖိသၣ်တဂၤ, ဟဲက့ၤဆှၢထီၣ်ကယီကယီ တတီၤဘၣ်တတီၤ, ကဘၣ် ဘၣ်တတီၤတီၤ ကဘၣ်ယူၤထံလၢ်, ဘၣ်တတီၤတီၤ ကဘၣ်ဟးဆှဲးလ့ကနၣ်အ့ၣ်တဖၣ်, ဘၣ်တတီၤတီၤထံဘူ, ဘၣ်တတီၤတီၤထံယီၤ, စးထီၣ်လၢဖိသၣ်အိၣ်အလီၢ်တုၤလၢတၢ်လီၤကလၢၤသၢ, မ့ၢ်တၢ်ဘၣ်ယိၣ်အကျဲ, မ့ၢ်တၢ်ဘၣ်ယိၣ်အကျဲဒိၣ်မးလီၤ. တဲဝဲဒၣ်စးထီၣ်လၢပှၤလဲၤထံၣ်ဖိသၣ်အလီၢ်လၢယိၤကိးဝဲဒၣ်လၢ နၢနိစး, ဒီးဟဲက့ၤဟဲက့ၤတတီၤဘၣ်တတီၤ တတီၤဘၣ်တတီၤတုၤဝဲဒၣ်လၢတၢ်လီၤကလၢၤသၢန့ၣ်, တဲဝဲဒၣ်ကျဲဒီတဘိန့ၣ် မ့ၢ်ကျဲလၢအပှဲၤမးဒီးတၢ်လီၤဘၣ်ယိၣ်န့ၣ်လီၤ. တၢ်လီၤကလၢၤသၢဆူလ့ခိၣ်ထီၣ်, ပကထံၣ်ဘၣ်ဖိသၣ်တဖၣ်အိၣ်လၢစုပူၤ, ဘၣ်တဂၤဟဲက့ၤစိာ်အီၤ, ဒီးတတီၤဘၣ်တတီၤလၢကျဲ ဘၣ်တၢ်ဟဲက့ၤစိာ်အီၤ, လၢကျဲတတီၤဘၣ်တတီၤ အိၣ်စ့ၢ်ကီးဒီး checkpoint, ဘၣ်တၢ်မၤကွၢ်ဖိသၣ်တဖၣ်န့ၣ်ကိးတီၤဒဲး, checkpoint တတီၤဘၣ်တတီၤမးနီၤ, အခီပညီဟဲက့ၤတုၤ checkpoint တတီၤ ပှၤဆဲးကွၢ်ဖိသၣ်, ခံတီၤတတီၤ ပှၤဆဲးကွၢ်ဖိသၣ်, သၢတီၤတီၤ ပှၤဆဲးကွၢ်ဖိသၣ်, ကဘၣ်မၤဒ်သိးဒီးဖိသၣ်တဖၣ်အသုတနီၣ်အသးတဂ့ၤ, မ့ၢ်နီၣ်အသးခဲက ကဂဲၤပျုၢ်, ဒီးကဘၣ်ဒိဘၣ်ဖုး, ဘၣ်မနုၤဒ်အဃိသတးလဲၣ် တဲဝဲဒၣ်လၢထံကျါန့ၣ် အိၣ်စ့ၢ်ကီးဒီးလ့လၢကနၣ်အ့ၣ်သ့ၣ်တဖၣ်, ဒ်ပထံၣ်ဖိသၣ်အိၣ်လၢစုပူၤန့ၣ်, စးထီၣ်လၢတၢ်လီၤကလၢၤသၢ တုၤလၢလ့ခိၣ်ထီၣ် ပဘၣ်သူၣ်ဂံၢ်ဘါအါမး, မ့ၢ်လၢပတအဲၣ်ဒိးလၢဖိသၣ်ကဟးလၢအခီၣ်ဘၣ်ကလီၤဘှံးအဃိ, ပမၢအိၣ်လၢစုပူၤ, ကျဲဒီဘိဘၣ်တၢ်မၤကွၢ်ကိးတီၤ, ဖိသၣ်တဖၣ်တဘၣ်တၢ်နီတမံၤဘၣ်, တနီၤနီၤအနီၣ်အသး တနီၤနီၤကမံဘၣ်အသး, မ့ၢ်လၢယစံတနီၤနီၤတၢ်ဂၢၢ်အသးဒိၣ်မး, မ့မ့ၢ်လၢဖိသၣ်တဖၣ်န့ၣ် စးထီၣ်လၢပထံၣ်အီၤအလီၢ် တုၤလၢလ့ခိၣ်ထီၣ်န့ၣ် အသူဝဲတလိၣ်မၤတၢ်နီတမံၤဘၣ်, တလိၣ်ဟးဘၣ်, တလိၣ်ပီၢ်ထံဘၣ်, ညီညီဖိလီၤ တဲဝဲဒၣ်. အဝဲန့ၣ် စံအခိၣ်ပာ်ဖျါဝဲဒၣ်နီၤ, တဲဝဲဒၣ်တုၤဖဲန့ၣ်ဘျီန့ၣ် ပှၤနံၤဝဲဒၣ်ပြးပြးပြးန့ၣ်လီၤ. ဒီးပကၣ်ဂ့ၤလၢပှၤကီၢ်ချၢဟဲမၤစၢၤပှၤ, ခီပညီပဘူၣ်ဂ့ၤပကၣ်ဂ့ၤမးနီၤ, လၢပှၤကီၢ်ချၢဟဲမၤစၢၤပှၤ, ဒ်အမ့ၢ်အမဲရကၤ, အီစထြ့လယါ, တရူးဒီးယူရိပၤသ့ၣ်တဖၣ်, လီၤဆီဒၣ်တၢ်ပှၤယူၤထံသ့ လၢလ့ပူၤသ့ၣ်တဖၣ်, အဝဲန့ၣ် အခီပညီန့ၣ် စံးဘျုးဝဲဒၣ်ဒိၣ်မးနီၤ, စံအခိၣ်စံးလၢပှၤတဖၣ်အံၤ အရ့ဒိၣ်ကတၢၢ်လီၤ. ဒီးတုၤအကတၢၢ်ဘျီ, ပထံၣ်က့ၤဖိသၣ် 13 ဂၤဂ့ၤဂ့ၤလီၤ. ဒီးစံးအခိၣ်စံးဝဲဒၣ် ဖဲ จ่าอากาศเอกสมาน กุนันท์ တဂၤဃီ စံးလၢအသံတဂၤန့ၣ်မ့ၢ်နီၤ, จ่าอากาศเอกสมาน กุนันท์ သံအနံၤန့ၣ် စံးဝဲလၢ တၢ်မၤစၢၤတဘျီအံၤ ကီခဲနးကတၢၢ်န့ၣ်လီၤ တဲဝဲ. တဂၤတဂၤ အဂၤတဂၤ นาวาอากาศเอก อนันต์ สุราวัลย์ အံၤန့ၣ် အဝဲ သုးခိၣ်လၢအဂၤတဂၤ ပာ်ဖျါစ့ၢ်ကီးဝဲဒၣ် စံးဝဲဒၣ်လၢ တိခိၣ်ပဆိကမိၣ်လၢတၢ်မၤစၢၤဖိသၣ်တမ့ၢ်တၢ်ကီဘၣ်. ဘၣ်ဆၣ် တုၤမ့ၢ်ဟဲထံၣ်တၢ်နီၢ်ကီၢ်တဘျီ ဟဲထံၣ်ဘၣ်လ့ဒ့ခံဒီၣ်ဃီၤ, ထံၣ်ဘၣ်ထံ, ထံၣ်ဘၣ်လ့အကနၣ်အ့ၣ်အဃိ, တၢ်မၤတခိၣ်အံၤ တညီဒ်သိးပဆိကမိၣ်ပာ်ဘၣ်. အဝဲအံၤန့ၣ် นาวาเอก อนันต์ สุราวัลย์ ပာ်ဖျါတဲဝဲဒၣ် ဖဲအဲကလံးပှၤယူၤထံသၢဂၤ လဲၤထံၣ်ဖိသၣ်ဝံၤ ဟဲက့ၤဒ်သိးကဆီတလဲလိာ်အသး, ဒီးဆှၢဃီၤကၠီၣ်တဲၣ်အစုသၢဂၤ လဲၤစိာ်ဃုာ်တၢ်အီၣ် ဒီးတၢ်သူတၢ်သွဲတဖၣ်, ဖဲပှၤသၢဂၤလဲၤနုာ်လီၤအခါ လဲၤနုာ်လီၤ ဖဲစံးသၢဂၤလဲၤနုာ်လီၤအဝဲအခါန့ၣ် တၢ်ဆဲးကျိးတအိၣ်လၢၤဘၣ် 23 နၣ်ရံၣ်ညါ, အခီပညီန့ၣ် ဖဲစံးသၢဂၤလဲၤလၢဖိသၣ်အိၣ်အဆၢကတီၢ်ခါန့ၣ် အခီပညီန့ၣ် ကျဲကီဒိၣ်မးဖဲတၢ်တတီၤန့ၣ် ကီတုၤလၢအကီကတၢၢ်, တဲဝဲဒၣ်သၢဂၤန့ၣ် ပဆဲးကျိးတန့ၢ်ဘၣ် 23 နၣ်ရံၣ်ညါ, ပှၤခိးတၢ်လၢတၢ်ချၢသ့ၣ်တဖၣ်န့ၣ် ဘၣ်ယိၣ်တၢ်ဒိၣ်မး, မ့ၢ်အသံဧါ မ့ၢ်အသံဧါမူဧါ, 23 နၣ်ရံၣ်ပူၤကွံာ် စံးသၢဂၤဟဲက့ၤပၢၢ်ထီၣ်ဝံၤ တၢ်လဲၤပာ်လီၤကလံၤဒၢ ကလံၤကသါဒၢလၢကျဲ အဝဲအံၤမ့ၢ်တၢ်ကီတၢ်ခဲဖးဒိၣ်လၢတၢ်မၤအပူၤ, စံးဒၣ်လဲာ် တထံၣ်ဘၣ်တၢ်ဒ်အံၤနီတဘျီဘၣ် တဲဝဲ. တၢ်လၢစံးန့ၣ် တၢ်အါတက့ၢ်လၢ အသုဝဲထီၣ်တၢ်မၤလိလၢညါန့ၣ် ပှၤပျၢ်လီၤလၢပီၣ်လဲၣ်ပူၤလီၤနီၤ, အါတက့ၢ်လၢပီၣ်လဲၣ်ပူၤလီၤ, ပှၤကၢကုကၢဃီၣ် ပှၤထူတံၢ်လီၤတဲာ်လၢပီၣ်လဲၣ်ပူၤ, ပှၤမၢပီၣ်ထံမီၤကသါမၤစၢၤလီၤကစၢ်သးကန့ၣ်လီၤ, ကၢကုကၢဃီၣ်န့ၣ် ကုန့ၣ်ပှၤကၢလၢလီၢ်ခံအီၤ အဃိသတးဒီးပှၤမၤကွၢ်သုတဖၣ်မံၤမံၤ, ဘၣ်ဆၣ်ဒီးလၢလ့ပူၤယဲတဲဝဲဒၣ်တထံၣ်ဘၣ်နီတဘျီဘၣ်. မ့မ့ၢ်လၢ จ่าอากาศเอกสมาน กุนันท์ တခီန့ၣ် တဂၤဃီလၢအသံန့ၣ်မ့ၢ်နီၤ, အဝဲဟံးမူဒါလၢကလဲၤပာ်လီၤကလံၤဒၢအကျဲ တတီၤဘၣ်တတီၤ, လဲၤဝဲဒၣ်လီၤမၢ်ဝဲ 5 နၣ်ရံၣ်, လဲၤဝဲဒၣ်ဒီးအ buddy နီၤ, ကိးလၢအ buddy လၢအသကိးတဂၤ, လဲၤဝဲဒၣ်လီၤမၢ်ဝဲဒၣ် 5 နၣ်ရံၣ်, အသကိး လဲၤဃုာ်ဒီးအီၤတဂၤလီၤ. ပှၤခိးအသုဝဲဘၣ်ဆၣ် 5 နၣ်ရံၣ်လံ တပၢၢ်ထီၣ်ဒံးဘၣ်, 7 နၣ်ရံၣ်လံ တပၢၢ်ထီၣ်ဒံးဘၣ်. ဖဲတၢ်လီၢ်ကလၢၤသၢ ဆူမဲာ်ညါ 400 မ့ၢ် အိၣ်ဒီးတၢ်လီၢ်တတီၤလၢထံဘူဟးသ့လီၤ. အခိၣ်တခီဆိကမိၣ်ဝဲဒၣ်လၢပှၤခံဂၤ, အခီပညီ နဝၤ จ่าอากาศเอกสมาน ဒီးအ buddy န့ၣ်မ့ၢ်, အခိၣ်န့ၣ်ဆိကမိၣ်ဝဲဒၣ်လၢပှၤခံဂၤန့ၣ် ဘၣ်တဘၣ်ကအိၣ်ဘှံးဘၣ်ဖုးဖဲတၢ်လီၢ်တတီၤန့ၣ်သ့ၣ်သ့ၣ်ဧါ တဲဝဲဒၣ်, ကအိၣ်ဘှံးဘၣ်ဖဲန့ၣ်သ့ၣ်သ့ၣ်, တုၤဃီၤလၢတကွၢ်မုၢ်တနၣ်ရံၣ် จ่าอากาศสมาน กุนันท์ အ buddy ဟဲက့ၤပၢၢ်ထီၣ်ထဲတဂၤလီၤ တဲဝဲတၢ်တနၤန့ၣ်, ဒီးဟဲက့ၤတဲလၢတၢ်ကစီၣ်တမုာ်ဘၣ် ကဲထီၣ်အသး, ဒီးမ့ၢ်တၢ်ကစီၣ်တခါလၢကၠီၣ်တဲၣ်ကီၢ်ဒီဘ့ၣ်သးဟးဂီၤန့ၣ်လီၤ. မ့ၢ်လၢ จ่าอากาศเอกสมาน กุนันท์ သံလၢအမူဒါအပူၤန့ၣ်လီၤ. ဘၣ်ဆၣ်သးသမူဟးဂီၤတဖျၢၣ် ပဒိးန့ၢ်ကဒါက့ၤ 13 ဖျၢၣ်န့ၣ်လီၤ. အဝဲအံၤန့ၣ်မ့ၢ် တၢ်ပာ်ဖျါလၢအလီၢ်ခံကတၢၢ်တနံၤ လၢတၢ်မၤစၢၤဖိသၣ်သ့ၣ်တဖၣ် ဟဲက့ၤထီၣ်ဝဲဒၣ် လၢလ့ချၢန့ၣ်သ့ၣ်န့ၣ် လၢလ့ချၢအသိးန့ၣ်လီၤ. ဒီးဖဲစံအခိၣ်တဲဝဲဒၣ်လၢပှၤဖိသၣ်သ့ၣ်တဖၣ်ဟဲက့ၤလၢကျဲန့ၣ် တဘၣ်မၤတၢ်နီတမံၤဘၣ်တဲဝဲဒၣ်, တဘၣ်ဟးဘၣ် တဘၣ်ပီၢ်ထံဘၣ် အ့ၣ်စ့စ့လီၤတဲဝဲ, ဒီးယတဲမုၢ်ကီၢ်န့ၣ် ပှၤနံၤဝဲဒၣ်ပြးပြးပြးကလါန့ၣ်, တၢ်တခါန့ၣ် ယလဲၤဃုထံၣ်ကဒါက့ၤလၢအဝဲ YouTube အ channel အိၣ်တခါ ယုၢ်ဝဲဒၣ်မံၤလၢ MPK channel ပာ်ဖျါထီၣ်ဝဲဒၣ်ဒ်အံၤ, ပာ်ဖျါထီၣ်ဝဲဒၣ်တချုးလၢဖိသၣ်သ့ၣ်တဖၣ်ဟဲက့ၤထီၣ်လၢတၢ်ချၢအခါ ပှၤမၤဝဲဒၣ်ဒ်လဲၣ်. ဖိသၣ်တဂၤအမံၤလၢ น้องดอม စံးဝဲဒၣ်လၢ ပှၤဆဲးန့ၢ်သးကသံၣ်ခံဖျၢၣ်တဲဝဲဒၣ်, တချုးဟဲက့ၤထီၣ်လၢတၢ်ချၢအခါ, ဒီးသးသးပ့ၤနီၣ်ကွံာ်သးသးန့ၣ်လီၤ. ဒီး Reuters အတၢ်ကစီၣ် တဲဝဲဒၣ်တၢ်ကစီၣ် တၢ်သံကွၢ် အလဲၤသံကွၢ်ဝဲဒၣ် น้องดอม န့ၣ်ဒီး น้องดอม စံးဝဲဒၣ်လၢ ပှၤဆဲးန့ၢ်သးကသံၣ်ခံဖျၢၣ်ဝံၤအလီၢ်ခံသးတနီၣ်သးသးလၢၤဘၣ်. น้องดอม အမံၤလၢ เด็กชายดวงเพชร พรหมเทพ ဒီးအဝဲဒၣ် အဝဲကဲစ့ၢ်ကီးဝဲဒၣ် กัปตัน လၢအဝဲ หมูป่า Academy အ football မ့ၢ်နီၤ အကဲဝဲ กัปตัน တဲဘၣ် Reuters တၢ်ကစီၣ်လၢ သးဝဲသးတမ့ၢ် hero ဘၣ်. Hero ကြၢးမ့ၢ်ဝဲဒၣ်လၢ SEAL တခီ စံးကဒီးလၢပှၤဆဲးန့ၢ်သးကသံၣ်ခံဖျၢၣ် တိခိၣ်တဖျၢၣ်အဆါတစဲးဖိတဲဝဲဒၣ် ခံဖျၢၣ်တဖျၢၣ်န့ၣ် သးသးပ့ၤနီၣ်ကွံာ်သးသးန့ၣ်လီၤ. အဝဲအံၤန့ၣ် လီၤဂာ်ဘၣ်ယၤလၢ ကသံၣ်သရၣ်သနာ်က့ တဲဒီးပာ်ဖျါဝဲဒၣ်စ့ၢ်ကီး တဲဒီးပာ်ဖျါဝဲဒၣ်စ့ၢ်ကီးလၢ ကဘၣ်မၤဝဲဒၣ်ဒ်န့ၣ်န့ၣ် ခီဖျိလၢ ပကတဲတ့ၢ်မးလၢ တၢ်ဘၣ်ယိၣ်အိၣ်ကတၢၢ်တၢၢ်ကျဲလီၤ. ကီၢ်လၤဝါပှၤယူၤထံသ့ၣ်တဖၣ်န့ၣ် တဲထီၣ်ဝဲ တဲဖျါထီၣ်ဝဲဒၣ်စ့ၢ်ကီး တဲဝဲဒၣ်လၢ မုၢ်နံၤ မုၢ်တိခိၣ်တနံၤလၢပှၤကဒုးဟဲက့ၤထီၣ်ဖိသၣ်န့ၣ် တဲဝဲဒၣ် ဖဲန့ၣ်အခါန့ၣ် ပၣ်စ့ၢ်ကီးဒီးအီစထြ့လယါအပှၤယူၤထံလၢအမံၤဒိၣ်သ့ၣ်တဖၣ်စ့ၢ်ကီး အဝဲဒၣ်အီစထြ့လယါ ပကတဲဒ်လဲၣ် အ embassy လၢယိၤကီၢ်န့ၣ် ကဘၣ်အုၣ်အသးလၢအပှၤယူၤထံလၢအဟဲမၤစၢၤတၢ်တဒူၣ်န့ၣ်အဂီၢ်စ့ၢ်ကီး လၢ ပှၤလၢ အခီပညီန့ၣ် အီစထြ့လယါအပှၤယူၤထံသ့ၣ်တဖၣ်န့ၣ် ဟံးန့ၢ်ဘၣ်စ့ၢ်ကီးမူဒါလၢကဘၣ်ထုးထီၣ်က့ၤပှၤဖိသၣ်န့ၣ် ပှၤဖိသၣ် 13 ဂၤန့ၣ်စ့ၢ်ကီးနီၤ. အဃိသတးဒီးအ embassy န့ၣ် ဘၣ်အုၣ်အသးလၢ သးပှၤယူၤထံသ့ၣ်တဖၣ်အံၤန့ၣ် ဖဲအထုးဟဲက့ၤထီၣ်ဖိသၣ်ဆၢကတီၢ်ခါန့ၣ် တၢ်တလံၣ်တပျၢ် တၢ်ကမူၤကမၣ်မ့ၢ်ကဲထီၣ်သး တုၤဒၣ်လဲာ်လၢဖိသၣ်သ့ၣ်တဖၣ်အသးသမူဟးထီၣ်န့ၣ် မ်တၢ်ကမၣ်သုတအိၣ်ဒီးသးပှၤယူၤထံသ့ၣ်တဖၣ်အံၤတဂ့ၤ. အခီပညီန့ၣ် embassy လၢယိၤကီၢ်န့ၣ် ကဟံးမူဒါဝဲဒၣ်ခဲလၢာ်ခဲဆ့န့ၣ်လီၤ. အခီပညီန့ၣ် တၢ်ဘၣ်ယိၣ်အိၣ်အပတီၢ်တုၤလၢန့ၣ်ညါ အဝဲအီစထြ့လယါအပှၤယူၤထံသ့ၣ်တဖၣ်န့ၣ် ပာ်ဖျါဝဲဒၣ်ဒ်န့ၣ်မး. အဃိသတးဒီးန့ၣ် ကဘၣ်တၢ်ဆဲးန့ၢ်ဖိသၣ်သ့ၣ်တဖၣ်လၢကသံၣ် အခီပညီန့ၣ် မၤသးပ့ၤနီၣ်ကွံာ်ဆိပာ်စၢၤဖိသၣ်သ့ၣ်တဖၣ်န့ၣ် ဒ်သိးဒီးအသုတနီၣ်သးတဂ့ၤအဂီၢ်န့ၣ်လီၤ. တဲဝဲဒၣ် အဝဲန့ၣ် မ့ၢ်ကသံၣ်သရၣ် ဒီး SEAL အခိၣ်အနၢ် ဒီးပှၤယူၤထံလၢကီၢ်ချၢသ့ၣ်တဖၣ်န့ၣ် တဲလီၤ တဲသကိးတၢ် ဒီးထံၣ်ဃုာ်ဝဲဒၣ်တၢ်ထံၣ်ဃုာ်တမံၤဃီ လၢကဘၣ်မၤဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် တၢ် ပကတဲဒ်လဲၣ် တၢ်ထံၣ်ဃုာ်တဘျီညါအံၤန့ၣ် မ့ၢ်တၢ်ထံၣ်ဃုာ်လၢအအိၣ်ပှဲၤမးဒီးတၢ်လီၤဘၣ်ယိၣ်န့ၣ်လီၤ. ဘၣ်ဆၣ်နာ်က့ဒီး တဲဖျါတသ့ဘၣ်, ဒုးသ့ၣ်ညါပှၤမၤတၢ်ကစီၣ်သ့ၣ်တဖၣ်တသ့ဘၣ်, ဒုးသ့ၣ်ညါဖိသၣ်သ့ၣ်တဖၣ်အမိၢ်ပၢ်တသ့စ့ၢ်ကီးဘၣ်. ဘၣ်မနုၤအဃိသတးလဲၣ်န့ၣ် ဖိသၣ်မိၢ်ပၢ်သ့ၣ်တဖၣ်န့ၣ် ကအိၣ်ဒီးတၢ်ဘၣ်ယိၣ်လၢဖိသၣ်သ့ၣ်တဖၣ်န့ၣ် အဂီၢ်ဘၣ်သ့ၣ်သ့ၣ်. အဃိသတးဒီးန့ၣ် เชียงราย အကီၢ်ရ့ၣ်ခိၣ်သနာ်က့ သ့ၣ်ညါထွဲတၢ်ဂ့ၢ်ဝဲန့ၣ် ထီဘိလီၤ. ဘၣ်ဆၣ်နာ်က့ဒီးမၤတဘၣ်ဘၣ်, ခီပညီမ့ၢ်တကရီထုးထီၣ်တၢ်တနံၤဘၣ်န့ၣ် oxygen လၢကလံၤကျါမ့ၢ်လၢာ်ဘၣ်ဖုးန့ၣ် လၢလ့ပူၤ oxygen မ့ၢ်လၢာ်န့ၣ် ကသံဒၣ်တၢ်ခဲလၢာ်ဖဲလီၢ်လီၢ်လီၤ. ဒီးထံမ့ၢ်ဟဲဝဲနုာ်န့ၣ် ဟဲက့ၤထီၣ်မးတသ့လၢၤဘၣ်, ကျဲန့ၣ်ကပံာ်ဂၤသးဖဲန့ၣ် ကယံၤဒီးပှဲၤသီပှဲၤလါဒီးလဲၤတဲတဘၣ်လၢၤဘၣ်. အဃိသတးဒီးန့ၣ် ဘၣ်တၢ်ဆၢတဲာ်ဝဲဒၣ်လၢတၢ်တနံၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ကဘၣ်ဒုးဟဲက့ၤထီၣ်က့ၤဖိသၣ်န့ၣ်လီၤ. သံမ့ၢ်ဂ့ၤ မူမ့ၢ်ဂ့ၤ တၢ်ကမၤသးဒ်လဲၣ်ဒ်လဲၣ်မ့ၢ်ဂ့ၤ အဝဲန့ၣ် အိၣ်ဒီးတၢ်စံၣ်ညီၣ်တဲာ်တခါလၢကဘၣ်ဒုးဟဲက့ၤထီၣ် ဒီးဆဲးန့ၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ် ကသံၣ်တဂၤဝံၤတဂၤ တဂၤဝံၤတဂၤန့ၣ်လီၤ. အဃိသတးဒီးအဝဲန့ၣ် ဒ်တၢ်ကစီၣ်ပာ်ဖျါဝဲဒၣ်အသိး လၢ SEAL အခိၣ်တဲဝဲဒၣ်ဖိသၣ်သ့ၣ်တဖၣ်န့ၣ် တဟးဘၣ်ဘၣ်, တလိၣ်ပီၢ်ထံဘၣ်. အခီပညီတဲညီလိၤလိၤန့ၣ်ဒီး ပှၤဟ့ၣ်အီၤတၢ်ကသါပှဲၤမဲာ်တခါ ဒီး ကလံၤဟးထီၣ်အကျိၤတခါ ဒီးကလံၤဟဲနုာ်တခါ ပှၤဒုးကသါအီၤကန့ၣ်န့ၣ်လီၤ. ဘျီဒီးပှၤကွံဒၣ်ဝဲအီၤကန့ၣ်န့ၣ်လီၤ. ဒီးတၢ်ကီတၢ်ခဲလၢအကဲထီၣ်ဒီးအသးဖဲအကတၢၢ်တနံၤ ပှၤယူၤထံကီၢ်ချၢတဂၤ တဲဝဲဒၣ်ဖဲသးဟဲက့ၤကၠီၤထီၣ်ဖိသၣ် ဟဲက့ၤမူၤထီၣ်ဖိသၣ်အဆၢကတီၢ်ခါန့ၣ် ဖဲန့ၣ်အခါန့ၣ် ထံဒုးဒီးတၢ်ခံးဒိၣ်မးန့ၣ်လီၤ. နယူၤလီၤထံယဲ နကွၢ်လီၤနကစၢ်စုယဲဘၣ်န့ၣ် နတထံၣ်နစုဘၣ် တဲဝဲဒၣ်. နစုဘၣ်န့ၣ် နတထံၣ်ဘၣ် ခီပညီန့ၣ် ထံဒုးထဲလဲၣ် တၢ်ခံးထဲလဲၣ်. ဖဲန့ၣ်အခါန့ၣ် တဲဝဲဒၣ်သးထုးပျံၤ ထုးပျံၤထုးပျံၤ အလဲၤကမၣ်သးကလဲၣ်သ့ၣ်ညါဘၣ် တဲဝဲဒၣ်သးစုတပျၢ်ဝဲဒၣ်န့ၣ် စုတပျၢ်ဝဲဒီးပျံၤန့ၣ် တၢ်ခီပညီကျဲန့ၣ်ဒၣ်ပှၤကၠူကၠူ ပှၤကၢၢ်လီၤဃာ်ဒီးပျံၤမ့ၢ်ညါ နဘၣ်ဟဲက့ၤဖီၣ်ပျံၤ ဟဲက့ၤထုးပျံၤထုးပျံၤယဲန့ၣ်လီၤ. စုတပျးလၢပျံၤဘျီတပျၢ်န့ၣ်ဒီး ဟးလူၤဃုက့ၤပျံၤတဘၣ်ထီၣ်ထီၣ်လၢၤဘၣ် တဲဝဲဒၣ် ဘၣ်ယိၣ်ဘၣ်ဘီတၢ်ယံၤဖဲန့ၣ်ခါန့ၣ်, ဒီးထံဒီးဆူၣ်က့ၤ, အဃိသတးဒီးအဝဲန့ၣ် ကဲတၢ်ကီတၢ်ခဲဖးဒိၣ်တခါတဲဒၣ်လၢပှၤတသ့ၣ်ညါဘၣ်, ဘၣ်ဟးလူၤဖုကလၢက့ၤဒၣ်တၢ်တီၤဒိၣ်ဒိၣ်မးတဲဒၣ် ဖီၣ်က့ၤပျံၤဘၣ်, အဃိသတးဒီးအဝဲန့ၣ်မ့ၢ်တၢ်ကီတၢ်ခဲတခါလၢပှၤလၢတၢ်ချၢတသ့ၣ်ညါဘၣ်, ပှၤတနီၤနီၤစံးလၢတၢ်ညီကၣ်က့ၤသုမၤတသ့ဘၣ်, မၤပျးကွၢ်တဲဝဲဒၣ်, ဒီးသုကသ့ၣ်ညါဘၣ် တၢ်လဲၤပီၣ်ထံဒီးတၢ်လဲၤမၤစၢၤပှၤဖိသၣ်လၢယိၤကီၢ်အကတ့ထီၣ်လၢလ့ပူၤတဘျီညါအံၤန့ၣ် တဲဝဲဒၣ် မ့ၢ်တၢ်မၤစၢၤအကီကတၢၢ်လၢဟီၣ်ခိၣ်ချၢန့ၣ်လီၤ. ဒ်သိးဒီးယတဲတ့ၢ်လံညါတဘျီအသိး တဲဝဲဒၣ် အဝဲ မ့မ့ၢ်ကစၢၢ်အထီကတၢၢ်လၢဟီၣ်ခိၣ်ချၢ လၢပှၤလဲၤထီၣ်ဝဲဒၣ်အကီကတၢၢ်န့ၣ် ပကိးဝဲဒၣ်လၢကစၢၢ် Everest, ကစၢၢ် Everest အဝဲန့ၣ်အကီကတၢၢ် အနးကတၢၢ် ပှၤလဲၤဒီးပှၤသံအါကတၢၢ်, ပှၤယူၤထံလၢကီၢ်ချၢပာ်ဝဲဒၣ်လ့ပူၤန့ၣ် လၢ ถ้ำหลวง ถ้ำนางนอน ဖဲ เชียงราย လၢပှၤဖိသၣ်လဲၤကတ့ထီၣ်န့ၣ် တဲဝဲဒၣ်အဝဲန့ၣ် မ့ၢ်ဝဲဒၣ်လ့အ Everest န့ၣ်လီၤ. အခီပညီန့ၣ် ကီတုၤလၢကီကတၢၢ် ကီဒိၣ်မး ကီနးနးကျံၤကျံၤန့ၣ်လီၤ. အဝဲအံၤန့ၣ် မ့ၢ်တၢ်ဒုးဟဲက့ၤထီၣ်က့ၤဖိသၣ် အဂ့ၢ်အကျိၤအကတၢၢ်တနံၤဖဲ เชียงราย အကီၢ်ရ့ၣ်ခိၣ်ပာ်ဖျါထီၣ်ဝဲဒၣ်ဒီး Zeus အခိၣ်အနၢ်သ့ၣ်တဖၣ် ဟဲဟ့ၣ်ဝဲဒၣ်တၢ်ကစီၣ်န့ၣ်လီၤ. တနံၤညါအံၤန့ၣ် ကတိၤပာ်စၢၤပှဲၤအံၤလီၤ. တၢ်ဘျုးဒိၣ်မးလီၤ.